ပကိးအခါနီၤ ဖၠူဝ့ဒီးညီဘ့ၣ်သးဒုးယၤလၢယီၤ ဖျိစဖီဖျ့သိမုၣ်ဒူ KNLA စဲးပဒီးသိပူၤ PDF ဒီး ပယီၤခမျၢၣ်စဖီဖျ့ဂဲၤသိမုၣ်ဒူ PPLA ဒ်နီၤ လါစတ့ဘၢၣ် 13 သၢသးအိၣ် မၤန့ၢ်ဝဲအဂၤပသ့ၣ်ညါဘၣ်နီၤလီၤ. စဒိးစခါတၢ် ညီဘ့ၣ်သးတဝၢအပၢ် တဝၢလံတဝၢဘၢၣ် ရှါအဂၤ 1000 ဘျဲၣ် ဘၣ်စဲးဖးထၢၣ်နီၤအဂၤ လၢဝၢပူၤသံလီၤနီၤလီၤ. စဒိးခါအပၢ် သုးခီစၢၣ်သုးကျီ 13 ခိၣ် စူဝဲကျီသူကျီသးလၢဖး သုးစတိၢ်စကီ စပိၢ်စလိလၢဖး မၤန့ၢ်စၢၤဂီၤ သုးခီစၢၣ်ဖိသံအဂၤ 30 ဘျဲၣ်အသိး ဃုထၢၣ်ဝ့ၢ်ဒိလၢလဖးထီလၢအဂၤပသ့ၣ်ညါဘၣ်နီၤလီၤ. မၤန့ၢ်ညီဘ့ၣ်သးလၢယီၤဂီၤအလၢခဲ သုးခီစၢၣ်နီၤဂဲၤခါဆူလၢ ကဘၢယိၤနံၤခိၣ်အခါ ယဲၢ်ထၢၣ် မံးနံး 20 ဘျဲၣ်နီၤအဂၤ ပာ်စၢၤလၢစဒိးခါဘၢၣ် ခမျၢၣ်စဲးပဒီးစၢၤဂဲၤသိပူၤလဂၤ လီၤစိၤလၢ RFA အီၤအသိးပသ့ၣ်ညါဘၣ်နီၤလီၤ. မွဲညီဘ့ၣ်သးဒုးယၤဒိလၢယီၤ အီၤလၢတခၢမၢတိၢ်ဖၢသးလံၤအဖၢခိၣ်ဂီၤ အီၤသးလၢအသး အဂဲၤအီၤဒုးယၤဖုအဂၤ 20 နီၤလီၤ. အဖီခိၣ်လါနိၣ်ဝ့ဘၢၣ် 14 သၢသးအိၣ် အီၤသုးလၢအသးယိၤမၤသိးစဲးန့ၣ်ဒီး သုးခီစၢၣ်သံ တၢ်ခီလိာ်သးဒိၣ်ခါဆၢအခါ တီငူးစဝံနံၤဒုးယၤလၢဖၢ 200 လဂၤ ဒုးယၤပၢဖုလဂၤအပၢ် သံလံဂၤအဂၤပသ့ၣ်ညါဘၣ်နီၤလီၤ. စဒိးခါဘၢၣ် စဲးဖျဲးထၢၣ်သိပူၤအီၤလါနီၤ အီၤဃ့ဂၤလဲၣ်နီၤ လၢသ့ၣ်ညါဘၣ်အဂၤ စဲးပဒီးသိပူၤလဂၤလီၤနီၤလီၤ. လါဒံၣ်စ့ဘၢၣ် 13 သၢမုၢ်နံၤအိၣ်မွဲ လၢပကိးခါဒီး ဖၠူဝ့ဒီးဖယါငါစူၤစခိၣ်လၢယီၤမွဲ စဲးပဒီးစိကီၢ်သုးခရၢၣ်သံနီၤ မၤန့ၢ်စၢၤဒဲးဂီၤ သုးခီစၢၣ်ဖိသံနွံဂၤအသိး ကျီဃုခိၣ်ဒီး စူဝဲကျီသူကျီသးမွဲ မၤန့ၢ်ဝဲအဂၤ စဲးပဒီးသိပူၤလဂၤလီၤအသိး ပသ့ၣ်ညါဘၣ်နီၤလီၤ. ဘၣ်စဲးစၢၤအဂၤအကၠီယီၤဒီး သုးခီစၢၣ်ကကဲနီၤ ဘိးဘၣ်သ့ၣ်ညါထါအီၤနၢမ့ၢ်အ့လါနၢ အီၤလၢသုးခီစၢၣ်အဖၢလါ Telegram လၢဖးဘၢနီၣ်ဘိ ဒုးယၤလၢဘၣ်ထိၣ်ခါဆၢအကၠီ ဒုးယၤဖုသံနွံဂၤဂီၤ စပိထၢၣ်စိကီၢ် သိဖုသံနီၤ ဘၣ်စဲးထၢၣ်ခွဲးနီၤအဂၤ လီၤချဲထါဆါနီၤအဂၤ ပသ့ၣ်ညါဘၣ်နီၤလီၤ.